ကဲ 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 န့ၢ်ကလီဟ့ၣ်ကလီဟဲလီၤဒီးလံနီၤ. မ့ၢ်အဂ့ၢ်ဒ်လဲၣ် ခဲအံၤခီဖျိလၢ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီကဒီးအခိၣ်ဃိ ပအဲၣ်ဒိးနီၤလီၤခီလီၤကဒီးလိာ်သး တၢ်လၢ ပတၢ်သ့ၣ်ညါပတၢ်လဲၤခီဖျိဒီး ပအဲၣ်ဒိးပာ်တ့ၢ်ဝဲဒၣ်ပတၢ်စံးတၢ်ကတိၤတၢ်ဟ့ၣ်ဂံၢ်ဟ့ၣ်ဘါ မ့ၢ်က့ဒီး မိၢ်ပၢ်ဖံဖုအတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်ဒီးမ့ၢ်က့နီၤ, ဒီးမိၢ်ပၢ်ဖံဖု ဒီးမုၢ်ဂၢ်ဖါတံၢ် တၢ်အိၣ်မူတၢ်လုၢ်အီၣ်သးသမူလၢအပူၤကွံာ် ဒီးပဝဲပစိၤခဲအံၤအတၢ်လီၤဆီလိာ်သးဒ်လဲၣ် ပအဲၣ်ဒိး ဒုးနၢ်ဟူက့ၤကဒီးလိာ်သး ဖိလံၤလၢဒိၣ်ထီၣ်က့ၤလၢထံသၢဘ့ၣ်ကီၢ်သၢဘ့ၣ်အံၤ တသ့ၣ်ညါမိၢ်ပၢ် ဖံဖု လၢအပူၤကွံာ်သ့ၣ်တဖၣ် အတၢ်လုၢ်အီၣ်သးသမူလၢၤဘၣ်အိၣ်ဝဲစ့ၢ်ကီးလီၤ. အခိၣ်ဃိန့ၣ် ပအဲၣ်ဒိးနီၤလီၤခီလီၤကဒီးလိာ်သးလၢအသီတခါကဒီးန့ၣ်လီၤ. တၢ်ဂ့ၢ်လၢယတဲသ့ၣ်တဖၣ်အံၤန့ၣ် ယတအဲၣ်ဒိးယဒီးပှၤမံၤပှၤသၣ်ဘၣ်, ဒီးယအဲၣ်ဒိးတဲဒ် အဝဲပှၤလၢယတိၢ်ဘၣ်အီၤသ့ၣ်တဖၣ် အဝဲသ့ၣ်တဲပၠးလီၤဝဲအတၢ်ဂ့ၢ်တၢ်ကျိၤလီၤနီၤ. ယအဲၣ်ဒိးတဲနီၤတဘျီန့ၣ်နီၤ, ယတိၢ်လိာ်သးဒီးအဝဲ ဖါတံၢ်တဂၤတမ့ၢ်ဖဲကီၢ်အမဲရကၤအဂီၢ်နီၤ. ဒီးဖါတံၢ်တဂၤန့ၣ်ဒုး ပှၤကလံနၤပှၤ အဝဲသ့ၣ်တမ့ၢ်တိၢ်လိာ်သးဖဲဒဲကဝီၤပူၤဘၣ်, တမ့ၢ်တိၢ်လိာ်သးဖဲအဝဲ ဒဲကဝီၤခိၣ်ချၢအခိၣ်အဃၢၤတမ့ၢ်ဘၣ်နီၤ, လဲၤတိၢ်လိာ်သးလဲၤတိၢ်သးလၢဘီကီးနီၤ. လၢယလဲၤထီၣ်ဘီကီးအခါန့ၣ်နီၤ အဝဲ ယလဲၤတိၢ်လိာ်သးဒီး အဝဲ ပှိၢ်ဖုပှၢ် ပိာ်မုၣ်ပှၢ်အိၣ်ဝဲဒၣ်ခံဂၤနီၤ. ပှၤခံဂၤန့ၣ် အဝဲသ့ၣ်အိၣ်ဝဲဒၣ်န့ၣ် ဘူးဝဲဒၣ်လၢ အဝဲကိးဝဲကွဲၢ်ကဘီဧါ လၢဒူယီၢ်သ့ၣ်တဖၣ်လၢတၢ်တပၤန့ၣ်နီၤ, အဝဲသ့ၣ်အိၣ်ဝဲဘူးဝဲန့ၣ်တပၤန့ၣ် ယလဲၤတုၤဘၣ်နီတဘျီဘၣ်တၢ်ပၤန့ၣ် ယအဲၣ်ဒိးတဲန့ၣ်, ဒီးအဝဲသ့ၣ်အတဝီန့ၣ် အဝဲယၢၤထီၣ်ဝဲသ့ၣ်တဖၣ်န့ၣ် ယတလဲၤတုၤဘၣ်နီတဘျီဘၣ်နီၤ. ဒီးဖဲန့ၣ်ခါန့ၣ်န့ၣ် ယမ့ၢ်ပှၤလၢဟးကနၣ်တၢ်မုာ်ယနီၤ, အဝဲယအဲၣ်ဒိးတဲတၢ်ယမၤသကိးတၢ်မၤဒီး အဝဲသ့ၣ်န့ၣ် အဝဲသ့ၣ် ပလဲၤတၢ်ပကဲပှၤကညီလၢပတၢ်ဂီၤတအိၣ်မနုၤတအိၣ်နီတမံၤဘၣ် ယၤန့ၣ်န့ၣ် ယအဲၣ်ဒိးတဲလၢ ပလဲၤဒီး ဖဲပှၤကဒုးအိၣ်ဘၣ်န့ၣ် ပဘၣ်အိၣ်လီၤနီၤ. ပလဲၤအိၣ်ဒၣ်န့ၣ် ဘၣ်ယၤလၢအဝဲပှၤပာ်ပှၤလၢတၢ်ဃၢၤဆးကျါဒၣ်လီၤနီၤ. လီၢ်တဂ့ၤမတၤဒုတဂ့ၤနီၤ, ကဲသိးလၢပှၤပလံၤသ့ၣ်မ့ၢ်ဟဲစံးတၢ်မတၤဒု မ့ၢ်ဟဲစံးတၢ် ကဲသိးလဲၤသုတမုာ်တဂ့ၤန့ၣ်နီၤ. ပဘၣ်လဲၤအိၣ်ဒၣ်တီၤန့ၣ် အဝဲ ကဲသိးပှၤလဲၤသူၣ်ထီၣ်အဝဲ ပမ့ၢ်ဘၣ်တဲန့ၣ် ကဲသိးပှၤအိၣ်လၢကီၢ်ပယီၤ အိၣ်လၢပီၣ်လဲၣ်နံၤ ပှၤသူၣ်ဟံၣ်လၢထံဖံးခိၣ်အမံၤန့ၣ် အဝဲဒၣ်လၢကမါန့ၣ် ပှၤသူၣ်န့ၣ်ဒီး အဝဲတၢ်လီၢ်တၢ်ကျဲတက့န့ၣ် မ့ၢ်ပှၤဒုးအိၣ်ပှၤဖဲန့ၣ် မံဖဲန့ၣ် အ့ၣ်ဆါဖဲန့ၣ် ဆံဆါဖဲန့ၣ်လီၤနီၤ. ဒီးခီဒုပအိၣ်တယံာ်တထၢက့ဘၣ် ယအဲၣ်ဒိးတဲန့ၣ် ဒီးပှၤဟဲမၤတၢ်မၤဖဲန့ၣ် ပှၤဟဲတူၢ်ငါဒီး ပှၤဟဲထီၣ်သီသီ ဟဲထီၣ်ဃုကျိၣ်ဃုစ့သီသီတကျးန့ၣ်ဒီး ဟဲဒီး တၢ်ဖံးတၢ်မၤတအိၣ်ဒီး အမၤနၢ်ကံၣ်နၢ်ကၠိဖဲန့ၣ် ပှၤဒုးအိၣ်ပှၤတၢ်လီၢ်တီၤန့ၣ် ပအိၣ်ဒီးကိးလီၤသး ပအိၣ်လၢတၢ်သူၣ်ခုသးခုလီၤ. ဘၣ်နးမ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ ခီဖျိလၢ ပတၢ်ဆၢကတီၢ်တတုၤလၢပကဒိးန့ၢ်ဘၣ်တၢ်မုာ်တၢ်ခုၣ်ဒံးဘၣ်ဒီး ပကဘၣ်မၤဒီး ပမၤလီၤ. ဒီး ပဃုပၠးတၢ်မၤခီခီ ပမၤပၠးဖဲန့ၣ်ခီခီနီၤ. ကန့ၣ်ဘျီဒီး ပတိၢ်ဒီးဖုသးပှၢ် ဖံသးပှၢ်နီၤ ပှၢ်ယအဲၣ်ဒိးတဲလၢပှၢ်ကျိာ်ဒီး အစံၣ်တပျ့ၤဘၣ်နီၤ ယအဲၣ်ဒိးတဲက့ၤလၢပှၤကညီကျိာ်နီၤ တိၢ်သးဒီးဖုသးပှၢ်ခံသးပှၢ်ခံဂၤန့ၣ် အဝဲသ့ၣ်ဟဲထီၣ်ယိၤကီၢ်ဒီးဖးယံာ်လံနီၤ. အဝဲသ့ၣ်ဟဲခါန့ၣ် ညါဘီကီးဒံးလီၤနီၤ. ဟဲခါန့ၣ် ကအိၣ်ဝဲဖဲ 30 ဖဲန့ၣ်ခါန့ၣ်နီၤ. အဝဲသ့ၣ်ဟဲခါန့ၣ်ဒီး မုၣ်ကနီၤဖိသၣ်ခွါလီၤ. အဝဲမုၣ်ကနီၤဖိသၣ်ခွါ ပှၤလၢညါအိၣ်မုၣ်ကနီၤဖိသၣ်ခွါယံာ်မး, ပှၤညီ 17 18 န့ၣ် ပှၤတပာ်ကဲလၢပှၤမုၣ် ပှၤဒိၣ်တုာ်ခိၣ်ပှဲၤဒံးဘၣ်, ပှၤပာ်ကဲလၢပှၤတပျိၤဒံးလီၤနီၤ. အဝဲပှၤတပာ်ကဲလၢပှၤဒိၣ်တုာ်ခိၣ်ပှဲၤဒံးဘၣ်. တုၤလၢပှၤညီမ့ၢ်အိၣ် 25, 30 မးအီၤဝဲန့ၣ်ဒုး ပှၤပာ်ဝဲဒၣ်လၢ အဝဲဒိၣ်တုာ်ခိၣ်ပှဲၤ, ပှၤပာ်ဝဲဒၣ်လၢ ဒိၣ်တုာ်လံနီၤ ဖဲန့ၣ်န့ၣ် ဒီးတၢ်သ့ၣ်ညါထီၣ်ဘးယံာ်လံယၤန့ၣ်နီၤ. ဒီးဖဲန့ၣ်လီၤဒုး အဝဲ ယလဲၤတိၢ်လိာ်သး ဒီးအဝဲသ့ၣ် ဒီး ယအိၣ်သကိးဖဲန့ၣ် ပတဲသကိးဒီး ဘျီခီဒီးပဖီအီၣ်သကိးဒီး ပအီၣ်သကိး ယဲဟီန့ၣ် ယကနၣ်တၢ်မုာ်ယံာ်န့ၣ် ဘျီခီယတဲဝဲဖံ ဝဲဖု သုတဲပၠးကွၢ် သုအိၣ်တၢ်လီၢ်တၢ်ကျဲန့ၣ် မ့ၢ်ပှၤလုၢ်အီၣ်သးသမူယလဲၣ် ပှၤမၤအီၣ်ဝဲယလဲၣ် ယလဲၤတုၤနီတဘျီဘၣ် ပှၤတဲဝဲ ဒူယီၢ်ကွဲၢ်ကဘီမတၤဒုး ပှၤလဲၤလီၤဖဲဖဲဖးအါဒ်လၢန့ၣ် ပှၤတဲဝဲ မ့ၢ်တၢ်ကၠိၣ်န့ၣ်မ့ၢ် အဝဲအမံၤဟူသၣ်ဖျါက့ၤမးနီၤ မ့ၢ်နသ့ၣ်ညါတမံၤမံၤယၤ ယအိၣ်ယတဲလၢကွၢ်ဒ်ဒၣ် အဝဲကနၣ်ကဲလၢၤတဘျီဘျီဒီး တဘျီန့ၣ် အဝဲတဲယၤယတၢ်လၢအဂုၤအဂၤဒီး ပှၤအိၣ်ဖဲန့ၣ် ပှၤမၤအီၣ်စ့မၤအီၣ်ဝဲ ဒီး ပှၤလုၢ်အီၣ်ဝဲဒၣ်သးသမူလၢ တၢ်ထူစံးထူပှဲၤတၢ်ဖဲးသံၣ်ဖဲးဃုာ်ပှၤမၤဒ်န့ၣ် မ့ၢ်တဲဝဲဒၣ် မ့ၢ်ဝံၤဘျီပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ပအိၣ်ဒီး ထူအိၣ်ဒီးယွၤဒီးလၢအဝဲသ့ၣ်ကျိၤဝဲသ့ၣ်ကျးဟီဒုး ကိးဝဲလၢထူလၢယွၤလီၤမး ပှၤအိၣ်ဒီးထူအိၣ်ဒီးယွၤ ပှၤအိၣ်ဒီးသီဘူၣ်ဒီးသီခါ ပှၤအိၣ်ဒီး အဝဲလူၤမုၢ်ဆဲးစးယဲယဲန့ၣ်လီၤမး တဲဝဲဒၣ် ဘၣ်ဆၣ်သနာ်က့ဟီန့ၣ် တဲဝဲဒၣ် နမ့ၢ်အဲၣ်ဒိးသ့ၣ်ညါသးအဲၣ်ဒိးတဲနၤတၢ်ဂ့ၢ်လၢ နစ့ၢ်ဝံၤစါတခါဒီး ပှၤတဲဝဲဒၣ်ပှၤလၢအိၣ်ပှၤလီၤမၢ်ပှၤဟဲက့ၤမ့ၢ်န့ၣ် နၢ်ဟူဘျီဘျီယၤ ဖိဒိၣ်တဲဝဲဒၣ် ယတဲတံတၢ်ကျါန့ၣ်ဒုး ယတနၢ်ဟူဒုး ယတနၢ်ဟူဘူးဘၣ်ဘၣ်. ဘၣ်ဆၣ်သနာ်က့ဒုး တဘျီခီၣ်ပှၤတဲန့ၣ် ယနၢ်ဟူတလံၣ်တပျၢ်ယၤန့ၣ် ယတနာ်က့ၤဘၣ်ယတဲ. ပှၤကညီဒီးအိၣ်လီၤမၢ် လီၤမၢ်လံဒီးဟဲက့ၤသ့ယၤတဲ. ဒီးအဝဲသ့ၣ်တဲဝဲတၢ်ခါန့ၣ်ဒုး သ့ဧါတသ့ဧါန့ၣ် နကနၣ်ကွၢ်ဖဲ ယအဲၣ်ဒိးတဲပၠးနၤန့ၣ်တဲဝဲဒၣ် လၢအပူၤကွံာ်န့ၣ်တဲဝဲဒၣ် တၢ်န့ၣ်ဒုး ပဖံပဖုတဲပၠးက့ၤပှၤလီၤတဲဝဲဒၣ်. အဝဲ ပမိၢ်ပပၢ်သ့ၣ် ပဖံပဖုသ့ၣ်တဲပၠးက့ၤပှၤလီၤ. နီၢ်နီၢ်န့ၣ် ပမိၢ်ပပၢ်မးတတဲပၠးဘၣ် လၢပဖံပဖုသ့ၣ်တဲပၠးဘၣ်တဲဝဲဒၣ်. ပသ့ၣ်နီၣ်ဝဲတုၤလၢခါန့ၣ် ပဝဲန့ၣ် ပမ့ၢ်ဟးန့ၣ် ပဟးဒီးပမုၢ် ပဟးဒီးပသကိး ပမ့ၢ်လဲၤဃုအီၣ်ဃးအီၣ်တၢ်လၢသ့ၣ်ပူၤပှၢ်ပူၤသ့ၣ်မတၤန့ၣ် တဲဝဲ ပတဟးအိၣ်ဖးလိာ်သးယံာ်ယံာ်ဘၣ်နီၤ. ပဟးလိာ်သးပိာ်လိာ်သးခံဒုးဒုးဒုး ပလဲၤတနံၤဃီ ဟဲက့ၤတနံၤဃီန့ၣ် ဒီးအဝဲလၢအပူၤကွံာ်န့ၣ်တဲဝဲဒၣ် လၢသးတဝီ ဒူယီၢ်တဝီ ပှၤလဲၤဃုခးအီၣ်တၢ်လၢကစၢၢ်ကျါန့ၣ်တဲဝဲဒၣ် အဝဲဒၣ်ပှၤ အိၣ်ဝဲတဂၤ ကိးဝဲဒၣ် ကၠီဘု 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 နီၢ်ခီန့ၣ်လၢအဝဲပိၢ်ဒီးကကိးဝဲလၢကၠီဘုန့ၣ် နီၢ်နီၢ်လၢပှၤကညီဒုး ပက့ၤတဲက့ၤလၢကၠီဘုမး အဝဲကိးဝဲဒၣ်ဖါတံၢ်ကၠီဘုန့ၣ် အဝဲန့ၣ်မ့ၢ်ပှၤတဂၤလၢအသးစဲတၢ်ဃုအီၣ်ဃးအီၣ်နၤဧၢ တဲဝဲဒၣ် ဒီးအဝဲန့ၣ် အါတက့ၢ်မ့ၢ်လဲၤဃုအီၣ်ဃးဒီးပှၤလဲၤတမုၢ်ဒီးသကိးက့ၤလီၤနီၤ လဲၤမံတ့ၢ်တသီ ခံသီ ဟဲက့ၤတဘျီ တဲဝဲဒၣ် ဒီးဖဲန့ၣ်ခါန့ၣ် တဲဝဲဒၣ်ပှၤတအါတဝီဒံးဘၣ် အဆၢကတီၢ်န့ၣ် တဲဝဲဒၣ် ပှၤဃုအီၣ်ဃးအီၣ်တၢ်သ့ၣ်ဘၣ်က့ၤ တဲဝဲ တၢ်မံၤလၤသ့ၣ်မတၤ နလဲၤဃုအီၣ်တဘျီဘျီန့ၣ် န့ၢ်အီၣ်က့ၤ တဒိၣ်တဆံး ဘၣ်ဆၣ်သနာ်က့ နဘၣ်ပျံၤက့ၤဖဲန့ၣ် တဲဝဲဒၣ် တဘီသိၣ်တၤသူသ့ၣ်မတၤ တဲဝဲ နဘၣ်ပျံၤတၤသူန့ၣ် တဲဝဲဒၣ် အမ့ၢ် ဝၤပှၤညီန့ၣ် တဲဝဲဒၣ် အဝၤဝဲဒၣ်ပှၤမဲာ်ချံဧါ အဝၤဒၣ်ပှၤထးခိၣ်ဧါ ပှၤနါဒ့ဒၣ်ယါန့ၣ်နီၤ အဝဲမၤဟးဂီၤ ပှၤကညီက့ၢ်ဂီၤနီၤ တမၤသံဝဲဘၣ်န့ၣ် တဲဝဲဒၣ် မၤဟးဂီၤဝဲဒၣ်ပှၤကညီအက့ၢ်အဂီၤတဲယါန့ၣ် မ့မ့ၢ်လၢဘီသိၣ်တဲ နဘၣ်ပျံၤအီၤလၢကအ့ၣ်နၤဖီနၤ အ့ၣ်သံနၤယါန့ၣ်နီၤ တွံၢ်တရိးနၤတဲယါန့ၣ်နီၤ အခိၣ်ဃိန့ၣ်ဟီဒီး ဖါတံၢ်ကၠီဘုန့ၣ်ဒုး တဲဝဲဒၣ်ဒီးအသမုၢ်သကိးသ့ၣ်တကၠူၣ်န့ၣ် တဲဝဲ အဝဲသ့ၣ်လဲၤဃုခးအီၣ်တၢ်န့ၣ် အဝဲသ့ၣ်လဲၤမၤမၤတဲဝဲဒၣ် ဖဲတၢ်ကပိာ်ကပၤလိၤန့ၣ် အဝဲသ့ၣ်လဲၤဖဲတဝီခိၣ်တဝီဃၢၤ ယံာ်လီၤလဲၤယံာ်အီၣ်ဒီးတဝီတစဲးတမှဲတဲဝဲယါန့ၣ် ဘျီအဝဲသ့ၣ်လဲၤဒီးအီၣ်ဘၣ်က့ မ့ၢ်ဂ့ၤဘျီဒီး တၢ်တဘၣ်နီတမံၤယဲဘၣ်လဲၤ မၤညီနုၢ်အီၣ်ညီနုၢ်လုၢ်အီၣ်ဒီးသးသမူယါန့ၣ်တဲဝဲဒၣ် ဒီးအဝဲသ့ၣ်မၤဝဲလုၢ်အီၣ်ဝဲဒၣ်သးသမူယါန့ၣ်ဘျီန့ၣ်ဒီး ဒီးတနံၤနံၤ တနံၤနံၤ တနွံနွံ တနွံနွံ တလါလါတလါယါန့ၣ် အဖိန့ၣ်ဒိၣ်ထီၣ်က့ၤ ဖါတံၢ်ကၠီဘုန့ၣ် အိၣ်ဒီးအဖိသၣ်အဖိပိာ်ခွါဖိတဂၤ ခံဂၤ ဖိပိာ်ခွါခံဂၤ ဖိပိာ်မုၣ်တဂၤတဲဝဲ ဖံဖုတဲပၠးန့ၣ် ဘၣ်ဆၣ်သနာ်က့လၢအဖိအီၤဒီးပှၤတတဲအဂ့ၢ်လၢၤဘၣ်နီၤ တဲတဲအပၢ်တဂၤအဂ့ၢ်လီၤန့ၣ် ပဖုတဲပၠးက့ၤပှၤန့ၣ် မ့ၢ်ဝံၤဘျီဒီး အဝဲလဲၤဃုအီၣ်ဃးတၢ်န့ၣ် တနံၤဒီးတဘျီန့ၣ် အဝဲသ့ၣ်န့ၣ် တဲဝဲဒၣ် ဃုအီၣ်တၢ်ဖဲအဘံၣ်အဘိးတခွံၣ်တခီအံၤဒီး တၢ်အဒိၣ်အမုၢ်လီၤ နကဟဲလဲၤဃုအီၣ်တဘျီ နကဟဲက့ၤ နကအိၣ်ဘှံးခံသီသီသီဒီး ဃုအီၣ်တဘၣ်လၢၤဘၣ်တဲဝဲဒၣ် မ့ၢ်နမ့ၢ်လဲၤဖဲအဘံၣ်အဘိးသဲးဒီး တကျးန့ၣ် တဲဝဲမ့ၢ်ထိၣ်မံၤ ဆီမံၤသ့ၣ်မတၤ လံၣ်ဖိဃဲဖိသဲး နလဲၤမ့ၢ်တနၤခံနၤန့ၣ် ကဟဲက့ၤအီၣ်ဘၣ်က့ၤတကပၤဂီၢ်ညါန့ၣ်တဲဝဲ တၢ်ပှၤကညီဃုအီၣ်ယံာ်လီၤ ပှၤဃုအီၣ်ဃးအီၣ်တၢ်အါယံၤတဲဝဲဒၣ် မ့ၢ်ဘျီဒီးအသမုသကိးဒီးအီၤခံဂၤသၢဂၤန့ၣ် ကွဲထီၣ်လီၤသးန့ၣ် ကလဲၤဝဲလၢ တဲဝဲဒၣ် ကွဲၢ်ကဘီအလ့ခီၣ်ထံးလိၤန့ၣ်တဲဝဲဒၣ် ကလဲၤဃုအီၣ်ဃးအီၣ်ညီလူၢ်န့ၣ်ပာ်ထံၣ်တဲဝဲဒၣ် ဒီးကလဲၤဃုအီၣ်ဃးအီၣ်ညီလၢန့ၣ်ပာ်ထံၣ်တဲဝဲ ဒီးအဝဲသ့ၣ်ကလဲၤဝဲန့ၣ်တဲဝဲဒၣ် အဝဲသ့ၣ်ပိာ်လီၤသးခံဒီး အဝဲသ့ၣ်တဲသ့ၣ်နံၤဖးသီလီၤသး ဆ့လီၤသး မုၢ်နံၤမုၢ်သီနၣ်ရံၣ်ဆၢကတီၢ်န့ၣ်တဲဝဲဒၣ် သ့ၣ်နံၤဖးသီလီၤသးဒီး ဆ့လီၤသးနၣ်ရံၣ်ဒီးဆၢကတီၢ်ဘျီဒီး ဒ်အဝဲသ့ၣ်တဲပာ်လီၤသးဒီး အဝဲသ့ၣ်တဲဝဲဒၣ် တၢ်လီၢ်တတီၤန့ၣ်ဒုး ပတလဲၤဘူးဘၣ်နီတဘျီဒံးဘၣ်တဲဝဲဒၣ် ပှၢ်ဒိၣ်ပှၢ်ယီၤက့ၤတဲဝဲဖဲန့ၣ်ဒုး ဖဲန့ၣ်ခါန့ၣ်တဲပှၤကညီတအါဒံးဘၣ်ဆၣ်န့ၣ် ပှၢ်နကွၢ်ထံၣ် အဝဲသ့ၣ်တီၢ်ဝၣ်တီၢ် ဝဲသ့ၣ်ဒိၣ်ဝၣ်ထီလဲၤလဲၤတဲဝဲ နလဲၤထံၣ်န့ၣ် ထိၣ်ကိးကူဝဲ ထိၣ်မနုၤလၢအကိးသ့ၣ်ကူကူကူ မ့ၢ်ဂ့ၤဘျီကိးကူကူ မ့ၢ်အလီၤပျံၤလီၤဖှံးနီၤ ကဲသိးကယူၤပှၢ်ကိးန့ၣ်ကိးဒီး နလဲၤထီၣ်လီၤဂာ်မးလၢအိၣ်ဒီးအကစၢ်လီၤတဲဝဲဒၣ် အိၣ်မးလီၤဂာ်မးလၢပှၤဘုၣ်ဘှါန့ၣ်ဝဲန့ၣ် တဲဝဲဒၣ် တလဲၤတုၤကရီဘၣ်နၤ လၢလဲၤတုၤထံၣ်န့ၣ် တချုးလဲၤယီၢ်လီၤဒံးဘၣ် တဲအံၤမ့ၢ်ကဲသိးတၢ်ချံသိး တဲဝဲဒၣ်အံၤ ပှၢ်နလဲၤတထံၣ်န့ၣ် တဲဝဲဒၣ်အံၤအံၤ တဲဝဲ ပှၢ်နတအူဘၣ်တထံၣ်န့ၣ် ကဲသိးတၢ်ဂိၢ်သးမးဒီး နဟဲထီၣ်ကစၢၢ်န့ၣ် နဟဲန့ၣ် ကျဲန့ၣ် နကပၢၤထီၣ်ကနိလီၤ ဘၣ်ဆၣ်သနာ်က့ နလဲၤတုၤဖဲန့ၣ် တဲဝဲ နကပၢၤလီၤဒၣ်လၢကၠီၣ်တဲဝဲတၢ်ချံမး တၢ်သ့ၣ်ဒိၣ်ဝၣ်ဒိၣ်န့ၣ်လဲၤ ကွၢ်ထံသ့ၣ်တဖၣ်န့ၣ် လီၤကၠီၤထံချၢးသ့ၣ်တဖၣ်န့ၣ် အိၣ်ညါချံတ့ၢ် တဲဝဲဒၣ်နီၤ နတလိၣ်စူၣ်လၢယံၤကဲဘၣ် တဲဝဲဒၣ် ချံကဲသိးယံၤကဲန့ၣ် တဲဝဲ နစုၣ်လီၤကွၢ်နခီၣ်လၢထံကျါန့ၣ် ကၠိနခီၣ်တသံတဲဝဲဒၣ်, အိၣ်သ့ၣ်တီၢ်တတီၢ်န့ၣ်တဲဝဲဒၣ် နဟးကွၢ်န့ၣ် သ့ၣ်န့ၣ်တီၢ်တတီၢ်န့ၣ် နအိၣ်လၢနလဲၤလၢပှၢ်ပူၤန့ၣ် နကွၢ်ကၠိထီၣ်က့ၤမး မူခိၣ်မးတဖျါလၢၤဘၣ်တဲဝဲဒၣ်, မ့တမ့ၢ်အိၣ်လၢကၠိနကွၢ်လီၤထံန့ၣ် အိၣ်ညါလါဟ့ တဲဝဲဒၣ်နီၤ, နကွၢ်ကၠိတလၢမဲာ်န့ၣ် ဖျါညါလါဟ့ တဲဝဲ ကစၢၢ်လံခီၣ်ထံးတလိၣ်န့ၣ် ဖဲန့ၣ်ဘျီဒုး အီၤဒီးအသမူသကိးန့ၣ် ပာ်လီၤသးကလဲၤဖဲန့ၣ် ဒီးအဝဲသ့ၣ် ကတဲာ်ကတီၤဝဲအကျိချံကျိသၣ် ဘျါမုၢ်ဘျါအ့ၣ်သ့ၣ်မတၤမ့ၢ်ဂ့ၤ, အတၢ်အီၣ်တၢ်အီဘုဘ့ၣ်ဘုသၣ် အံသၣ်ညါအုၣ်မိၢ်ဟဲဆိးမိၢ်သ့ၣ်ယါန့ၣ်မး, ပသၢသူၣ်ပသၢသၣ်သ့ၣ်န့ၣ် အဝဲသ့ၣ်ကတဲာ်ကတီၤပာ်ဝဲဝံၤဘျီဒီး အဝဲသ့ၣ်သ့ၣ်နံၤဖးသီလိာ်သးဘၣ်လီၤဒီး အဝဲသ့ၣ်လဲၤတဲဒၣ် ပိာ်ထီၣ်ကျဲ ပိာ်ထီၣ်ပိာ်ထီၣ်ထီၣ်ကစၢၢ်တလူၢ်လီၤက့ၤဘျီန့ၣ် တုၤတဲဝဲဒၣ်, ဒီးထီၣ်ကစၢၢ်လီၤက့ၤတလူၢ်ခံလူၢ်ဘျီဒီးတုၤဘျီဒီး ပှၤအဝဲသ့ၣ်ယီၢ်လီၤဝဲဖဲန့ၣ်လီၤဒီး ပှၤကွၢ်ဝဲဒီး ပှၤထဲတၢ်ဖိတၢ်ဃၢ်ကိးသီၣ်န့ၣ် ကွံကွံကွၢ်ကွၢ်တဲဝဲဒၣ် ပှၤလဲၤန့ၣ် ဘၣ်တၢ်ကိၢ်ခါလဲၣ် ဘၣ်တၢ်ကိၢ်ခါဘၣ်ဆၣ်သနာ်က့န့ၣ် တဲဝဲဒၣ် ချံတံၢ်တဲဝဲဒၣ် ပှၤဘၣ်နမုာ်မးတဲဝဲဒၣ် တၢ်ကိၢ်ကိၢ်နတၢ်ကိၢ်ကိၢ်နလဲၤဝဲဖဲတၢ်န့ၣ် နကပလီၤလၢကၠီပျီၢ်တဲဝဲ နကပလီၤဒၣ်လၢကၠီပျီၢ်တဲဝဲဒၣ် ချံတချံန့ၣ် အဃိဃိန့ၣ် အဝဲတဲဝဲဒၣ် တၢ်ပှၢ်တဘ့ၣ်အံၤဒီး တၢ်လီၢ်တတီၤအံၤဒီး ပဆိကမိၣ်ဒီး ပမ့ၢ်ထံၣ်တသီခံသီ ပမ့ၢ်က့ၤဒီး ပဟဲကဒါဒီး ပကဘၣ်က့ၤအိၣ်ဘှံးတဘျုးသီဒီး ဘၣ်မနုၤဃိလဲၣ်ဒီး တၢ်ဖိတၢ်လံၤကအါမးနီၤ ဖဲန့ၣ်အဝဲသ့ၣ်လဲၤန့ၣ် အဝဲသ့ၣ် ကဲသိးပှၤဃုခးအီၣ်ညီနုၢ်တၢ်တပှၤတဲမီၤဆိဒီး ကဘၣ်ဃ့တၢ်ဒ်လဲၣ် ကဘၣ်မၤဒ်လဲၣ်ဒီး အဝဲသ့ၣ်တယာ်ဘၣ်နီၤ ဖဲန့ၣ်အဝဲသ့ၣ်လုၢ်ထီၣ်ပာ်ထီၣ်ဝဲအမတၤဒုးသ့ၣ် အဃ့တကွံကညးဝံၤလီၤဒီး အဝဲသ့ၣ်န့ၣ် ဝးလီၤလီၤနီၤ ဝးလီၤပှီၢ်ဘျီ မုၢ်ဟါ မုၢ်ဟါဘျီ အဝဲသ့ၣ် လၢအကျိၤအကျဲန့ၣ် ဖီအီၣ်တ့ၤအီၣ်မ့ၢ်လၢကၠိဖိလီၤ အဝဲသ့ၣ်မံအိၣ်ဘှံးသးဖဲန့ၣ်တနၤ တဲဝဲ မုၢ်ဝါထီၣ်ဘျီဒီး အဝဲသ့ၣ် အီၣ်မ့ၤအီထံဝံၤဒီးဘျီဒီး အဝဲသ့ၣ်ဒီသကိးန့ၣ် ပိာ်လိာ်သးခံဃုလံနီၤ လဲၤလံနီၤ လဲၤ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  ပှၤလဲၤလဲၤလဲၤလီၤဒီး တကၠိဖိလီၤန့ၣ် တဲဝဲဒၣ် ဖါတံၢ်ကၠီဘုန့ၣ် တၢ်ဝၢ်ဖျိးအီၤဃီဒဲးဘၣ်ဘၣ် တထံၣ်တမူတထံၣ်တကိးလၢ လဲၤထံၣ်က့ၤလၢဒူသဝီလီၤ တထံၣ်ပှၤနီတဂၤလၢၤ တဲဝဲ လဲၤထံၣ်က့ၤပှၤတစဲန့ၣ် ပှၤသီလဲလဲနီၤ ဒီးအသကိးအိၣ်လၢခိတစဲန့ၣ်ဒုး အဝဲဃုအီၤတဘၣ်လၢၤက့ဘၣ် အဝဲသ့ၣ်ဃုတကိးတဘၣ်လၢၤက့ဘၣ် အဝဲလဲၤဖဲန့ၣ် တဲဝဲထံၣ်လၢပှၤဒူပှၤသဝီသ့ၣ် တဲဝဲဒၣ် ပှၤတစဲန့ၣ် ပှၤမၤယိအီၣ်တီပှၤအိၣ်ဖဲန့ၣ်တစဲန့ၣ် ဘုၣ်ဒဲးထိၣ်ဘုၣ်ဒဲးဆီ အဝဲ အိၣ်မူဒ်သိးမိၢ်ပၢ်ဖံဖုလုၢ်လၢ်သကဲးပဝးလၢတၢ်တီတၢ်လိၤလၢညါန့ၣ်နီၤ ဒီးအဝဲသ့ၣ်ဃီန့ၣ် လဲၤအိၣ် အဝဲအိၣ်မူဖဲဖဲန့ၣ် မၤဘူၣ်မၤဘါဒီးသီဘူၣ်ဒီးသီခါအိၣ်က့ အဝဲသ့ၣ်အတၢ်န့ၣ် ကဲသိးဒူသဝီတဖျၢၣ်ဒီး ကဲသိးအိၣ်က့ဒီးအတၢ်ဘူၣ်တၢ်ဘါအခိၣ်အနၢ်ဒီးဒူခိၣ်သဝီနၢ်သ့ၣ်မတၤန့ၣ် ဘျီဒီးအဝဲသ့ၣ်ဃီန့ၣ် အိၣ်မူညါန့ၣ် အိၣ်မူတၢ်တီတၢ်လိၤဒီး နတၢ်အိၣ်နနီၤလီၤအီၣ်ယၤ ယတၢ်အိၣ်ယနီၤလီၤအီၣ်နၤနီၤ မ့ၢ်ဝံၤဘျီ အိၣ်မူဒီးဆၣ်ဖိကီၢ်ဖိဒီးကျီၢ်ဒီးပနၢ်သ့ၣ်ဒီးထိၣ်ဒီးဆီဒီးယါန့ၣ် သ့ၣ်အိၣ်မူဘုအီၣ် ထိၣ်ဘုအီၣ်ဆီယါန့ၣ်နီၤ မ့မ့ၢ်ဖါတံၢ်ကၠီဘုအသကိးလၢအအိၣ်တ့ၢ်လၢတၢ်ချၢခံဂၤသၢဂၤဃီဒီး အိၣ်ဧါ ဃုဖါတံၢ်ကၠီဘုလဲၤလိၤနီၤ ဃုတဘၣ်လၢၤဘၣ်ဘျီ ပှၤအဝဲသ့ၣ်တဲဝဲတၢ်ဂ့ၢ်ဒီး အစံၣ်တပျ့ၤဘၣ်နီၤ အဝဲသ့ၣ်ဘျီဒီး အဝဲသ့ၣ်ဃုဝဲတၢ်ဒ်န့ၣ်က့ တဂၤ တမံၤတဂၤတမံၤ ဘျီဒီးအဝဲသ့ၣ်ကိးလီၤကါလီၤအတၢ်ဖံးတၢ်ညၣ်သ့ၣ်ဝံၤလီၤ အဝဲသ့ၣ်သၣ်ဃ့ဝဲဝံၤလီၤ အိၣ်ဝဲဖဲန့ၣ်တသီခံသီကဘၣ်တနွံဖဲန့ၣ် ဘျီဒီးအဝဲသ့ၣ်ခိးဖါတံၢ်ကၠီဘုဃုတဘၣ်လၢၤဘၣ်လီၤဒီး သူၣ်ကိၢ်သးဂီၤဝဲက့ သူၣ်ကိၢ်သးဂီၤလီၤဒီး အဝဲသ့ၣ်တအိၣ်ဖဲန့ၣ်ယံာ်ယံာ်လၢၤဘၣ်ဘျီ အဝဲသ့ၣ်ကၢထီၣ်က့ၤဟဲက့ၤလၢသဝီပူၤလီၤ. ဟဲက့ၤလၢသဝီပူၤလီၤန့ၣ် အဲၣ်ဒိးဟဲက့ၤဒွးကွၢ်ဝဲဧါသု ယၤန့ၣ် အဲၣ်ဒိးဟဲက့ၤဒွးကွၢ်ဝဲ အဲၣ်ဒိးဟဲက့ၤဒွးကွၢ်ဝဲဘျီ ဟဲက့ၤဝဲန့ၣ် ဟဲက့ၤဒွးဝဲဘျီ လဲၤဝဲလၢဖုသီခါအိၣ်န့ၣ် လဲၤဝဲလၢဖုသီခါအိၣ်ဘျီ ဖုသီခါ လဲၤဒွးကွၢ်န့ၢ်ဝဲန့ၣ် တဲဝဲဒၣ်ပှၤတဂၤန့ၣ်ဒုး အအိၣ်ပှၤတဂၤန့ၣ် အတသံဘၣ် ဘၣ်ဆၣ်သနာ်က့ဒီး တၢ်တပျဲဟဲက့ၤအီၤဒီးဘၣ် တဲဝဲဒၣ် တၢ်မ့ၢ်ပျဲဟဲက့ၤဟဲဂီၤသုထံဘၣ်လီၤ တၢ်မ့ၢ်တၢ်စံးယံာ်စံးမီၢ်လၢၤဒီး သးတဲလီၤတံၢ်တဘၣ်ဘၣ်နီၤ တၢ်တဲပျးန့ၣ် ဒီး သုတလိၣ်မၤနီတမံၤဘၣ် တဲဝဲဒၣ် သုလိၣ်သူၣ်ကိၢ်သးဂီၤဘၣ် ဝဲအိၣ်ဘၣ်လီၢ်မုာ်လီၤ. ဒီးကဲဃဲဖါတံၢ်ကၠီဘုန့ၣ် ဟီတုၤလၢအဝဲပၢၢ်ထီၣ်ဝဲဘျီန့ၣ် အဝဲတဲပျးက့ၤပှၤညီန့ၣ် အလဲၤအိၣ်ဘၣ်လီၢ်မုာ်လီၤ ပှၤဘုၣ်အီၣ်ဘုၣ်အီအီ ဒီးအဝဲပှၤတဲပျးအီၤ ပှၤသိၣ်အီၤသီအီၤ ကဲသိးပှၤ ကတိၤတၢ်လၢအဝဲ တၢ်လၢနဃုအီၣ်ဃာ်အီၣ်တၢ်သ့ၣ်န့ၣ် အဝဲဘၣ်ဝဲပှၤတၢ်လီၢ်တၢ်ကျဲဧါန့ၣ်တဲမ့ၢ် ပှၤတဲပျးအံၤန့ၣ် တၢ်ဝဲအိၣ်ဖဲဖဲန့ၣ် အဝဲမၤလိအီၣ်သးလၢတၢ်တီတၢ်လိၤ ဖဲဖဲန့ၣ်ဘျီန့ၣ် အဝဲပှၤအိၣ်ဖဲန့ၣ် မၤသကိးကၠီဒီးပှၤညီဖဲဖဲန့ၣ်နီၤ အဝဲအီၤန့ၣ် အဝဲအိၣ်ဖဲဖဲန့ၣ်န့ၣ် တဲဝဲဒၣ် မၤကန့ၣ် အီကန့ၣ် လဲၤကန့ၣ် လဲၤဖဲးစၢၤပှၤသံပှၤဃုဟဲက့ၤဒီးပှၤဒုးအီၣ်အီၤတဟုဂီၢ်တဲ အဝဲအဲၣ်ဒိး တဘျီဃီန့ၣ် ကဲသိးဝဲနီၣ်သးကယူၤလူၤဘၣ်လိၤလိၤလီၤ အဝဲအဲၣ်ဒိးဟဲက့ၤဒီး ဟဲက့ၤတဘၣ်ဘၣ်နီၤ တၢ်တအီၣ်န့ၣ်အကျဲဘၣ်တဲဝဲ ဟဲက့ၤတဘၣ်ဘၣ် ဟဲက့ၤလၢပာ်အီၤဒီး အဝဲကွၢ်ဒီးဖျါလၢန့ၣ်ပာ်လီၤတဲဝဲ တဘၣ်ဃူဘၣ်ဃးလီၤဒီး ပိာ်ကျဲလၢညါလၢၤဘၣ် ဒီးအဝဲတဲတယာ်တဘၣ်ဝဲအိၣ်ဖဲန့ၣ်နီၤ, အိၣ်ဖဲန့ၣ် အိၣ်တၢ်န့ၣ်ပှဲၤထီၣ်ညီလၢ 2 လါ 3 လါယံၤနီၤ, 2 လါ 3 လါယါဖဲန့ၣ်, ဒီးလၢအဝဲအိၣ်လၢန့ၣ်ဃီန့ၣ် ဘၣ်ဝဲ စးကီးသီနီၤ, မ့ၢ်ပှၤအိၣ်လၢန့ၣ်ဟီဒုး ပှၤအိၣ်လၢအဝဲအချၢလ့ပာ်ဃီဒုး ပှၤ 3 လါပှဲၤပှဲၤယါနီၤ, 3 လါပှဲၤပှဲၤဘျီန့ၣ် ပှၤလၢအခ့အခးဘၣ်ထီၣ်က့ၤဘျီဒုး ပှၤတဲဖါတံၢ်ကၠီၤဘုၣ်ဒုး နၤဒုး နဟဲအိၣ်ဖဲဖဲအံၤဒုး န့ၢ်တဘျုးသီတဘျုးလါယံၤလံ တဲဝဲဒၣ်နီၤ, အခိၣ်ဃိဒီး ပတၢ်အိၣ်မူတၢ်အိၣ်သး အဝဲ ပတၢ်လီၢ်တၢ်ကျဲသ့ၣ် အိၣ်ဖဲလဲၣ်ဖဲလဲၣ်ဒုး ဆိကမိၣ်နသ့ၣ်ညါလံနီၤ, အခိၣ်ဃိဒီး သးအဲၣ်ဒိးမၢလီၤထွဲနၤနၤန့ၣ်နီၤ, အဝဲလၢလီၢ်ခံဒီးသုမ့ၢ်ဃုအီၣ်ဃးအီၣ်တၢ်န့ၣ် တဲဝဲဒၣ် တဘၣ် အဝဲဒုး ဟးမၤနၢ်ကၠိရီတဂ့ၤမးနီၤ, တချုးမၤဝဲဒီးအဃံဒီးပှၤ, မ့ၢ်ဂုာ်ဘျီဒီး ပတၢ်ဝဲန့ၣ်ဒုးမ့ၢ်အိၣ်ပကဒုးအီၣ်နသု, ဖဲန့ၣ်ဘျီဒီး အဝဲကဟဲက့ၤန့ၣ် ပှၤဟဲက့ၤဆှၢအီၤနီၤ, ပှၤဟဲက့ၤဆှၢအီၤဒီးပံဒီးဒၢဒီး ဒူဒီးဒြၢဒီးကနၣ်, ပှၤဒီးတၢ်သူၣ်ဝံသးဆှၢဒီး တကိးဒီဒူၣ်ညါပှၤဟဲက့ၤဆှၢအီၤန့ၣ် ဒီးပှၤဟဲက့ၤဆှၢပှၤဟ့ၣ်လီၤအီၤဒီးထိၣ်ဒီးဆီ ပှၤဟ့ၣ်လီၤအီၤ, ပှၤဒီဒူၣ်ညါပှၤမၤန့ၢ်ဝဲလၢဃာ်ပူၤကကနးနးနီၤ, ဒီးအဝဲန့ၣ်တဲဝဲဒၣ်ဟဲက့ၤပိာ်ထီၣ်ကျဲန့ၣ်ပိာ်ထီၣ် ဟဲက့ၤ ဟဲက့ၤ, ပှၤဟဲက့ၤဆှၢဆှၢဆှၢ တုၤဖဲသဝီခံလီၤန့ၣ်ဝဲ, တုၤဖဲသဝီခံလီၤဘျီဒီး ပှၤတဲနၤဟဲက့ၤဆှၢနၤတုၤဖဲလီၤ, နကစၢ်က့ၤ နက့ၤကျဲတဘိအံၤဘၣ်လီၤ က့ၤလိၤလိၤန့ၣ်, ဒီးက့ၤလိၤလိၤဒီး အဝဲဆိကမိၣ်ဝဲကွၢ်တရံးဒၣ်ဝဲ ယဲၢ်ခီပၤဒီး အဝဲကွၢ်က့ၤလီၢ်ခံဒုးတမ့ၢ်လၢ ပှၤတအိၣ်နီတဂၤလၢၤဒီး ထံလၢပှၢ်မုၢ်သီထိမုၢ်ကဟါလီၤလီၤဒီး, ဘျီန့ၣ် အဝဲက့ၤပိာ်ဝဲကျဲတခါန့ၣ် အဝဲက့ၤပိာ်ကဲဒီးပှၤတဲအီၤန့ၣ် အဝဲက့ၤပိာ်က့ၤပိာ်က့ၤပိာ် က့ၤပိာ်လီၤဝဲက့ၤတုၤဝဲလၢအသကိးသ့ၣ် မံအိၣ်ဘှံးအိၣ်သါ, အသကိးသ့ၣ်ဖီအီၣ်တ့ၤအီၣ် အသကိးသ့ၣ် မၤကဲထီၣ်မ့ၣ်အူဖးဆါသ့ၣ်အလီၢ်န့ၣ်, ဒီးက့ၤကွၢ်ဝဲမ့ၣ်အူဖးဆါသ့ၣ်တဖၣ်န့ၣ်ဒုး လီၤခုၣ် အဝဲအကဲသိးနီၣ်ထီၣ်မတၤဒုးထီၣ်ဘၢထီၣ်ကယီယီလံနီၤ, အသကိးသၣ်ဃ့တၢ်အလီၢ်သ့ၣ်မတၤ ကွၢ်နီၣ်ဝဲဘၣ်ဒံးနီၤ, အဝဲဃီဒုး ဒီးအတၢ်ဘံၣ်တၢ်ဘိၣ်ဧါ, ဒီးအကျိအဝၣ်သ့ၣ်အအိၣ်ဖဲန့ၣ် ပှၤတက့ၤကၠီၤတၢ် အဝဲကွၢ်အီၤတၢ်ခါသးတၢ်နီၤ ကွၢ်နီၣ်ဝဲဘၣ်နီၤ, ကွၢ်နီၣ်ဝဲဘၣ်လီၤဒီး အဝဲဒုး က့ၤဟဲက့ၤကွၢ်တၢ် 2 လါ 3 လါဘျီဒုး နတၢ်ဖိတၢ်လံၤနမၤဘၣ်လၢၤဝဲလီၤနီၤ, ဘၣ်ကၠီၣ်ထီၣ်အုး မ့ၢ်ဝံၤဘျီကုၤထီၣ်နၢမုာ်ဒီး အဝဲတဝံၤဖဲန့ၣ်လၢကၠီပျီ အဝဲဆူလီၤက့ၤဝဲဒၣ် ထိၣ်ဆူလီၤဝဲဒၣ်ဆီဖဲဒီးပှၤဟ့ၣ်လီၤအီၤန့ၣ်လၢအဃာ်လီၤဝဲဝံၤတၢ်လီၤ, အဝဲက့ၤက့ၤလီၤနီၤ အဝဲက့ၤက့ၤပှၢ်က့ၤတတုၤတဝၢ်ဘၣ်နီၤ, တုၤတဝၢ်လီၤမုၢ်ဟါနီၤ အဝဲဘၣ်မံတ့ၢ်တဂၤ မုၢ်ဟါလီၤ အဝဲတၢ်အံၤအဝဲပျံၤတၢ်က့ၤဘၣ်လိၤလိၤ, ကဲသိးအဝဲလဲၤခီဖျိဘၣ်တၢ်န့ၣ် တဲဝဲသးပျံၤတၢ်က့ၤ သးဖုးတၢ်က့ၤ သးသူၣ်ကနီၤသးကနီၤ ဘၣ်ဆၣ်သနာ်က့မုၢ်ဟါလီၤသးမၤတဘၣ်လၢၤဘၣ်နီၤ, အခိၣ်ဃိနီၤ ပှၤလၢညါခီဒုး အဝဲ မ့ၢ်ဟးဒုးတၢ်မံစံညါသိး မီၤထူမီၤခွးဒုးပာ်လီၤနီၤ, မ့မ့ၢ်အညါသိးသ့ၣ်မတၤ မၤဘၣ်လၢၤဝဲလၢထီၣ်အုးထီၣ်ကျါလၢနီၤ, မ့မ့ၢ်အတၢ်မံစံဒုးဆံးကဲနၤဖဲန့ၣ် အတၢ်မံစံန့ၣ် အဝဲဆံးကဲဒံးနီၤ, အဝဲဆံးကဲလီၤ အဝဲမၤန့ၢ်ဝဲအကျိချံ အဝဲအဘျါအ့ၣ်န့ၣ် အဝဲမၤန့ၢ်အဘျါအ့ၣ်လီၤဒီး လူလီၤဝဲ လူလီၤဝဲလီၤ အဝဲဒွဲၣ်ကဲထီၣ်မ့ၣ်အူန့ၣ် အဝဲကအုလီၤဝဲမ့ၣ်အူဖးဒိၣ်တပူလီၤဒီး အဝဲမံဆိးဝဲဖဲန့ၣ်နီၤ, အဝဲမံတဂၤ အဝဲမံတဂၤလီၤ အဝဲတချုးမံဘၣ်ခါဒီး ကဲသိးအဝဲဘါတၢ်ကလီထီၣ်တၢ် ကဲသိးအဝဲဃ့ကွံကညးတၢ် ထံးတၢ်တီကစၢ်သ့ၣ်အလီၤန့ၣ် ဘျီဒီးအဝဲမံ အဝဲမံမုၢ်နၤခီတဘၣ်နီတမံၤယဲဘၣ်နီၤ, တဲတၢ်နမံလၢပှၢ်မုၢ်သီထိပူၤန့ၣ် တဲဝဲဒၣ် မုၢ်နၤခီဒုး အဝဲကဲဒီးမုၢ်ဟါတဟါဟါန့ၣ် ကဲသိးထိၣ်ဖိလံၤဖိသ့ၣ်တဖၣ်န့ၣ် ဟဲက့ၤမံန့ၣ် တဲဝဲဒၣ်ကိးသီၣ်ညါ ကွံကွံကွၢ်ကွၢ် တဲဝဲဒၣ်နမ့မ့ၢ်ပှၤလၢအပျံၤတၢ်သ့ဒုးပှၤ နပျံၤတၢ်နကၠီၣ်ထီၣ်မဲာ်မးတဘူၣ်လၢၤဘၣ်တဲဝဲဒၣ် ဟဲက့ၤတၢ်ဖိတၢ်လံၤကိးပၠး တဲဝဲဒၣ် လီၤပျံၤလီၤဖုးယံၤနၤ ပှၢ်ယီၤယၤန့ၣ် မ့ၢ်ဝံၤဘျီဒီးတကးဒံးဘၣ်ခီန့ၣ် တဲဝဲလၢ နမံလၢမုၢ်နၤခီန့ၣ် ကဲသိးမ့ၢ်အဝဲ တၢ်ဖိတၢ်လံၤဃီဧါ မ့ၢ်တၢ်ဟဲဂဲၤနၤဃီဒီးသ့ၣ်ညါက့ဘၣ်နီၤ, မုၢ်နၤခီန့ၣ် အဝဲ ဟးသီၣ်ပြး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 , မ့ၢ်ဝံၤဘျီန့ၣ် မုၢ်နၤခီန့ၣ် ကဲသိး ကလၢၤ ကလံအသ့ၣ်ဒ်လီၤတဲာ်ဝၣ်ဒ်လီၤတဲာ်ဃီ တဲဘၣ်ဘၣ်တဲဝဲဒၣ်, ဝဲတဲဝဲလီၤပျံၤလီၤဖုးယဲတဲဝဲဒၣ်, ဘၣ်ဆၣ်သနာ်က့န့ၣ် ဘၣ်ပာ်ဆူၣ်သးတဲဝဲဒၣ်, လီၤအဝဲပာ်ဆူၣ်သး အဝဲပာ်ဆူၣ်သးဘျီဒီးအဝဲမံ အဝဲအိၣ်ယၤန့ၣ် ယမုၢ်ဝါထီၣ်န့ၢ်အီၤတဘ့ၣ်တဲဝဲဒၣ်, မုၢ်ဝါထီၣ်န့ၢ်အီၤဘျီဒီး အဝဲဖီအီၣ်တ့ၤအီၣ်ဂ့ၤအတၢ်လၢအီၣ်ဝဲတဂၤဂီၢ်ဝံၤဘျဲဘျီဒီး အဝဲ လူဝံၤဘျီဒီး အဝဲပာ်တီၢ်ဝဲဒ်န့ၣ်ဘျီဒီး အဝဲ ကၢထီၣ်ခံဝဲထီၣ်ကစၢၢ်လီၤနီၤ, ဝဲထီၣ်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 လီၤပာ်ကစၢၢ်လီၤ, ဟဲက့ၤလီၤဝဲဒၣ်ကစၢၢ်ဘျီဒီးတုၤလၢအဝဲတဝီနီၤ, တုၤလၢအတဝီခိၣ်လီၤထီၣ်ဘျီန့ၣ်, အဝဲဒၣ်နတုၤတဝီခိၣ်ထီၣ်န့ၣ် တဝီကွၢ်ကၠိဖျါန့ၣ် နဘၣ်က့ၤဒီးအိၣ်တစဲးဖိဒ်နီၤ, အဝဲက့ၤပိာ်ဝဲကျဲန့ၣ်, ပှၢ်ဝဲက့ၤကျဲဒုးက့ၤ က့ၤ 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 အဝဲက့ၤကျဲန့ၣ် ဘၣ်လၢအဝဲ မုၢ်ထူၣ်ပှၢ်က့နီၤ, ပှၤထံၣ်ဖိအီၤထံၣ်ဒီးပှၤဆိကမိၣ်ဝဲ ပှၤတဂၤအံၤမတဂၤလၢကွၢ်လီၤဂာ်ဒီး လီၤဂာ်ကၠီၣ်ဘုယဲတဲဝဲဒၣ်, လီၤဂာ်ဖါတံၢ်ကၠီၣ်ဘုယဲ, လီၤကွၢ်ဒီးပှၤသံကွၢ်ညီအီၤနီၤ, နမတဂၤလဲၣ် တဲဝဲဒၣ်သးတဲလီၤ နမံၤမတဂၤလဲၣ် ဒီးအဝဲတဲလီၤပၠးဝဲအမံၤဒီး ပဆိကမိၣ်နသံဒံး တဲပှၤတဲအီၤ, ဒီးအဝဲနလီၤမၢ်ပသီတမီၢ်လီၤ နလဲၤတုၤက့ၤတုၤဖဲလဲၣ် တဲဝဲဒၣ်, လၢအံၤနဖိနမါသ့ၣ်မတၤနဟံၣ်ဖိဃီဖိသူၣ်ကိၢ်သးဂီၤတၢ်နဂီၢ်, တဲဝဲဒၣ်တမ့ၢ်ဘၣ် တဲဝဲဒၣ်, က့ၤမ့ၢ်တုၤလၢဟံၣ်မးသးကတဲပၠးသု တဲဝဲဒၣ်, အဃိန့ၣ်ခဲအံၤဒုး သးလီၤဘှံးလီၤတီၤယၤဒုး သးတဲပၠးသုအစ့ၢ်တပံတဝီၢ်ဒံးဘၣ်နီၤ တၢ်ကိၢ်တၢ်ဂီၤယၤတမ့ၢ်လၢသု ကချုးကဒါတက့ၢ်ဘၣ်နီၤ သုကနၣ်စ့ၢ်ကီးအစ့ၢ်တပံတက့ၢ်ဘၣ်နီၤ သးက့ၤမ့ၢ်တုၤလၢဟံၣ်မးဒီးသးကတဲပၠးသုနီၤ, ဒီးဖဲဖဲန့ၣ်ဘျီန့ၣ်ဒုး အဝဲက့ၤတုၤဖဲလၢဟံၣ်လီၤဒုး အဒံၣ်အဖိထံၣ်အီၤထံၣ်ဖုးဘၣ်မးအသးလီၤဒီးနီၤ, ပှၤအဝဲလီၤမၢ်ဒံးတၢ် အဝဲတစးသီလီၤ အဃိဃိန့ၣ်လီၤ လီၤမၢ်သၢလါပၢပၢလီၤဒုး ဟဲက့ၤတုၤလၢဟံၣ်လီၤဃီ ဟဲက့ၤဒုး ဟဲက့ၤကၠီဝဲဒဲးထိၣ်ဒဲးဆီဒဲး တၢ်အီၣ်တၢ်အီဒဲးကၢ်နၤယဲနီၤ, ဟဲက့ၤကၠီဝဲ ဒီးပှၤတဲဒီး ပှၤဟဲက့ၤညါလၢမရူမထူလံဒီး န့ၣ်နဟဲက့ၤပၢၢ်ထီၣ်ခါန့ၣ်လီၤ တၢ်စဲးနလဲၤန့ၣ်ဖဲလဲၣ်တဲဝဲ, အနဟဲက့ၤကၠီတၢ်စဲးလၢလၢစးစး ပှၤဘိၣ်ဃးန့ၣ်နကကနၤ နဟဲက့ၤဘိၣ်ဃးဘၣ် တမ့ၢ်ဘၣ်တဲဝဲဒၣ်, သးလဲၤန့ၣ်ကဲသိး ခိၣ်တိၢ်န့ၣ် ပလဲၤဃုအီၣ်တၢ်န့ၣ် ပလဲၤန့ၣ် ဒ်သိးသိးလၢတဲဝဲ, သးလဲၤဒီး သးခွဲးအီၣ်သးဒီးသးတကိးလီၤတကဲဖိလီၤတဲဝဲ, သးခွဲးအီၣ်သးဒီးသးကိးတကဲဖိလီၤ ကဲသိးတၢ်ဝီတဒၢသးမဲာ်ဝီဒီးသး တထံၣ်လီၤပှၤတကၠူၣ်လီၤတဲဝဲ, သးတမ့ၢ်သးအိၣ်လၢပှၢ်ပူၤလီၤတဲဝဲ, သးအိၣ်ဒၣ်ဒ်ဘၣ်လၢအဝဲပှၤတဝီပူၤ ပှၤတဝီခိၣ်ထီၣ် လၢပှၤစံာ်ဃၢၤကျိၤကျိးဃၢၤတဲဝဲဒ်န့ၣ်နီၤ, ဘျီဒီးပှၤအိၣ်လၢစံာ်ပူၤကျိးပူၤသ့ၣ်တစဲးန့ၣ် ကွၢ်ထံသးတဂၤတဂၤဘျီဒီး က့ၤကိးဝဲသးလၢတဝီပူၤန့ၣ်တဲဝဲ က့ၤကိးသးလၢတဝီပူၤဘျီ, က့ၤဒုးထံၣ်လီၤဝဲသးဒီးသးဒီး အဒူခိၣ်တဝီနၢ်တဲ, ဘျီဒီး က့ၤဖဲန့ၣ်ဘျီဒီး ပှၤက့ၤဒီးပှၤသိၣ်လီၤသီပှၤန့ၣ်တဲဝဲဒၣ်, ဒီးပှၤကးပှၤနအိၣ် ဟဲဖဲလဲၣ်ဖဲလဲၣ်သးတဲသး ဟဲဃုအီၣ်ဃးအီၣ်ဒီး ပှၤတဲနဟဲ ဒီးလဲၤဃုအီၣ်လၢကစၢၢ်ခိၣ်ကလိကျါသုတဲဝဲ ပှၤတဲပှၤ နဟဲဃုအီၣ်လၢပဒူပူၤပတဝီပူၤသ့ၣ် နဟဲဃုအီၣ်လၢပစံာ်ဃၢၤကျိၤဃၢၤဘၣ်ဝဲပတၢ်ဖိတၢ်လံၤမး န့ၣ်မး, အဃိဃိန့ၣ်ဒီး အဝဲပက့ၤလီၤပှၤသိၣ်ပှၤသီပှၤလၢပကဘၣ်ဃုအီၣ်တၢ် ပမ့ၢ်ဘၣ်ဃုအီၣ်န့ၣ် ပလဲၤန့ၣ် ပကဘၣ်အိၣ်ဒီးတၢ်ပာ်လံာ်ပာ်ကဲယၤလဲၣ် ကလဲၣ် ပှၤတဲပၠးဝဲပှၤယါန့ၣ်တဲဝဲ, အိၣ်ဖဲန့ၣ် ပှၤမၢလဲၤအီၣ်က့ၤယၤဃီတဲဘၣ်တဲဝဲဒၣ် ယဘၣ်လဲၤမၤစၢၤပှၤသံၣ်ပှၤဃုာ် ယဘၣ်လဲၤမၤစၢၤပှၤတၢ်ဘူၣ်တၢ်ဘါတဘျီတခီၣ် အဝဲပှၤမၤဘူၣ်မၤဘါအိၣ်က့ၤဖဲန့ၣ်နီၤ, အိၣ်တဲဝဲဒၣ်သးဘၣ်အိၣ်ဖဲန့ၣ် သးမၤဘူၣ်မၤပှဲၤပှဲၤဘၣ် ဘူၣ်ဘၣ်မးမးတဲဝဲဒၣ်နီၤ, တကၠိၢ်ဖဲဖဲန့ၣ် မ့မ့ၢ်တကၠိၢ်ဖိန့ၣ်မ့ၢ် သးဘၣ်လဲၤကျီစၢၤပှၤသံၣ်အပှၤဃုာ်ဧါ, တၢ်န့ၣ်တဲဝဲတမ့ၢ်ဘၣ်တဘျီတခီၣ်န့ၣ် ပဟးလၢပှၢ်ပူၤန့ၣ် ကဲသိး သ့ၣ်ဒ့သဲးလီၤတဲာ်သီၣ်ဘျါ, လီၤခီၣ်ကဲသိးလၢသဲးလီၤကလံၣ်လူလူန့ၣ်, တၢ်န့ၣ်နီၢ်နီၢ်န့ၣ်တမ့ၢ်ဘၣ်တဲဝဲဒၣ်, လၢဝၢ်ဘးခီန့ၣ် ပှၤတနီၤနီၤန့ၣ် အဝဲသ့ၣ်န့ၣ် ကဲသိးအစံာ်အဃၢၤသ့ၣ်မ့ၢ်အိၣ်ဒီးလၢဒီးလ့န့ၣ် အဝဲသ့ၣ်ကၢက့ၤဝဲဘျီဒီး အဝဲသ့ၣ်ပာ်ဘၣ်ထီၣ်က့ၤဝဲ အဝဲသ့ၣ်မၤပျီဝဲ အစံာ် အဝဲအစံာ်အဃၢၤအုးသဲးန့ၣ်နီၤ, တနီၤနီၤဖဲးသံၣ်ဖဲးဃုာ်ကိးလီၤသ့ၣ်ကိးလီၤဝၢ်လီၤဒီး ပဆိကမိၣ်လၢပအိၣ်လၢပဝဲတကပၤန့ၣ် ကဲသိး အဝဲ ပဖုးဘၣ်ပသးလီၤဒီးတဘျီခီၣ် ပကလၤဟးယဲန့ၣ်လီၤမးတဲဝဲဒၣ် နီၢ်နီၢ်န့ၣ်တမ့ၢ်ဘၣ်တဲဝဲဒၣ်, ပှၤအိၣ်လၢန့ၣ်နာ်က့သ့ၣ်ဘၣ်ဖံးအီၣ်မၤအီၣ်က့ၤတဲပၠးယဲန့ၣ်, ဒီး ယဲယတဲဒီး ယဖျးဝဲတၢ်ကတိၤလၢတၢ်ပၢၢ်ဆၢန့ၣ် တဲဖု ယကတဲယဲကွၢ်နၤကဲတဲဝဲတဲယၤ, ဒီးပှၤလၢပျုၤပူၤဘၣ်န့ၣ် မၤအီၣ်မၤအီယၤန့ၣ်အိၣ်ယၤ, ဒီးအိၣ်ဧါတအိၣ်ဧါဒီး ကဲသိးဖံဖုဒီးတဲပၠးပှၤလၢအပူၤကွံာ်ဒီးတဲပၠးပှၤယၤန့ၣ်မး တဲဝဲဒၣ် ပဝဲဒုးတၢ်ပတထံၣ်ပူၤပတလဲၤပူၤ တကဲဒီးပူၤသးဒီးပှၤဘၣ်ဒုး ပကနၣ်အီၤဒီးကီကီ ပတနၣ်ဘၣ်ကီကီ တၢ်ပမ့ၢ်ကွၢ်က့ၤလၢ ပမိၢ်ပပၢ်ပဖံဖုအီၤဒီးသူၣ်က့သးပှၢ်ပှၢ်န့ၢ်ပှၤလီၤဒီးတဲပှၤဒီးပဘၣ်နာ်ယဲတဲဝဲ ပမ့ၢ်တနာ်ဘၣ်ဃီဒီးတၢ်အံၤ မ့ၢ်ကလဲၣ်ပတယာ်တဘၣ်ယဲဘၣ်တဲဝဲ အဃိန့ၣ်သးအဲၣ်ဒိးတဲပၠးက့ၤသုယၤန့ၣ်နီၤ, အဃိန့ၣ်အဝဲ တဲပၠးက့ၤဝဲတၢ်ဂ့ၢ်တၢ်ကျိၤလၢနဟါက့ၤလီၤ ဖါတံၢ်ကၠီၤဘုၣ်တဲပၠးဝဲဒၣ် လီၢ်ခံလီၤတဲဝဲဒၣ်အဆၢကတီၢ်ဘၣ်ဒီးသးတၢ်သိၣ်တၢ်သီသးမ့ၢ်ဝံၤဘျီ သးတိစၢၤမၤစၢၤအဝဲသ့ၣ်အတၢ်သဲးဝံၤဘျီလၢအဝဲသ့ၣ်အိၣ်န့ၣ် တၢ်ဖံးတၢ်မၤဝံၤလံ အဝဲန့ၣ် ပျၢ်က့ၤဟဲက့ၤက့ၤသးတဲဝဲဒၣ် ပျၢ်ဟဲက့ၤက့ၤသးန့ၣ်ဒီးဟဲက့ၤဆှၢသးလၢတဝီခိၣ်တီ ဟဲက့ၤဒဲးဒံဒဲးဒၢ ဟဲက့ၤဒဲးတပံတပုၢ် ဟဲက့ၤဆှၢသးကကနၤန့ၣ် မုၣ်ကနီၤဖိသၣ်ခွါသဲး ဒီဒူၣ်ဒီးမုၢ်ဂၤဖါတံၢ်သဲးဖဲန့ၣ်တဲဝဲဒၣ် အဝဲသ့ၣ် ဟဲက့ၤဆှၢသးကကနၤတဲဝဲ ဟဲက့ၤဆှၢသးဘျီဒီးတုၤဖဲတဝီခိၣ်ထီဘျီဒီး အဝဲတဲအံၤ ဟဲက့ၤဆှၢနၤတုၤဖဲဖဲအံၤလီၤ တုၤဖဲအံၤဘျီဒီး အဝဲဝံၤဘျီ အဝဲ ယဃၣ်ကဒါခိၣ်ဒီး တထံၣ်အဝဲသ့ၣ်နီတဂၤလၢၤတဲဝဲဒၣ် အဝဲသ့ၣ်ဘိၣ်န့ၢ်ယၤဒီးထိၣ်ဒီးဆီကလါဒီး ယဟဲက့ၤဒီးတဲယပျဲယကျဲဖဲန့ၣ်ဒီး ယဟဲက့ၤဒီးဘၣ်ယၤ ယဟဲက့ၤကျဲ ယဟဲက့ၤဒီးယဟဲက့ၤကွၢ်နီၣ်ဂံၢ် ပလဲၤကျဲလီၢ်န့ၣ် ဟဲက့ၤဘၣ်က့ၤကယီကယီကယီတုၤဒီးကဲဝဲဒၣ် ပှၤမ့တမ့ၢ်ဟဲက့ၤမ့ၢ်ဟးဖျိးဘၣ်ဖုတဝီဒီးဒုး တဲဝဲဒၣ်ဒုး ဝဲဒုးလွဲၤလံတဲဝဲဒၣ်ဖးယံာ်လံနီၤ အဃိဃိန့ၣ် ပှၤတဲဝဲဒၣ် လၢလီၢ်ခံဒုး ဘၣ်ဃးတၢ်ဃုအီၣ်ဃးအီၣ်ဒုး အဝဲ သးတလဲၤဃုအီၣ်ဃးအီၣ်ယံာ်ယံာ်လၢၤဘၣ်, လဲၤမၤဖဲတဝီခံတဝီဃၢၤတဝီခိၣ်တဝီကပၤသ့ယါန့ၣ်နီၤ. အဝဲတၢ်မူန့ၣ်ဝဲမၤအီၣ်က့ၤယါန့ၣ်နီၤ, ဒီးအဝဲဟးဒိးအီၣ်က့ၤထုးဒိးအီၣ်က့ၤယုၢ်သ့ယါန့ၣ်, ဆဲးအီၣ်လံၣ်ဆဲးအီၣ်ဆီသ့ယါန့ၣ် မၤမၤအီၣ်က့ၤယါန့ၣ် လဲၤဝဲတနံၤဂီၢ်တနံၤဂီၢ်ဒီး အဝဲယံာ်ဘျီဒီး ဘၣ်ဒီးအဝဲသးပှၢ်က့ၤယါန့ၣ်က့နီၤ. အဝဲန့ၣ်ဘျီန့ၣ် ပှၤတဂၤလၢအတၢ်အိၣ်မူအလဲၤခီဖျိဘၣ်ဝဲနီၤ, အဝဲပှၤတဲပျးဝဲပှၤယါန့ၣ်နီၤ. အခိၣ်ဃိန့ၣ် ယတဲအီၤ အဝဲမ့ၢ်ဒ်သုတၢ်လီၢ်လိၣ်န့ၣ်ဒီးဖးဆူညါက့ၤ အတဲဝဲတၢ်လီၢ်လၢညါန့ၣ် လၢညါတၢ်သူတၢ်ပိၤမး တဲဝဲဒၣ် တၢ်သူတၢ်ပိၤတၢ်တီတၢ်လိၤအဆၢကတီၢ်န့ၣ် တဲဒၣ်ပှၤအစ့လီၤတဲာ်လၢကျဲအီၤဒီးပှၤတထၢဘၣ် တဲဝဲဒၣ်. နလဲၤလုၢ်ထံတဘျီခီနသးပ့ၤနီၣ်နၣ်ရံၣ်ဒီဒီဖျၢၣ်, တဘျီခီနသးပ့ၤနီၣ်နစ့ဒီဒီဖျၢၣ်သ့ၣ် မတၤမၤတဟံးန့ၢ်တၢ်ဘၣ် တဲဝဲဒၣ်. အိၣ်ဖဲန့ၣ် ဒီးနမဲာ်သ့ၣ်နီၣ်နလဲၤကွၢ်ဒီးအိၣ်ဒီးဖဲဖဲန့ၣ် တဲဝဲဒၣ်. တဘျီတခီၣ်န့ၣ် ကဲသိးလၢတဝီသ့ၣ်မတၤန့ၣ် တဲဝဲဒၣ်တဝီခိၣ်တဝီဃၢၤန့ၣ် ပှၤလၢအတၢ်တအိၣ်တယၢၤဘၣ်သ့ၣ်န့ၣ် မ့ၢ်လဲၤဘူၣ်လဲၤပှဲၤသ့ၣ်မတၤသ့ၣ်မတၤန့ၣ် တဲဝဲဒၣ်လၢ မ့ၢ်အဲၣ်ဒိးတၢ်ကူတၢ်ကၤလၢအဂ့ၤန့ၣ် အဝဲပှၤဟဲလၢအိၣ်ဒီးလ့ကိပူၤ တဲဝဲ ပှၤဟဲပာ်န့ၢ်အဝဲသ့ၣ်တၢ်ကူတၢ်ကၤနၢ်ထံဖှံနၢ်ဒံး ထဲထူလီၤထူဆံးဆံးလၢလၢလီၤ တဲဝဲ. တၢ်မ့ၢ်သးဒီး အဝဲတဲဝဲဒၣ်နသူဝံၤနဘၣ်က့ၤဆၢ, နက့ၤဆၢဒီးအခ့အခါမ့ၢ်ဘၣ်ဒီးဟဲအိၣ်ဒီး, ဒီးတၢ်ကူတၢ်ကၤလၢနသူအီၤန့ၣ် နသူအီၤမ့ၢ်ဝံၤနဆှုၣ်အီၤ, နဆှုၣ်အီၤမ့ၢ်ဝံၤဘျီဒီး နလဲၤချံးနပာ်ထီၣ်ဖဲန့ၣ်, နပာ်ထီၣ်ဖဲန့ၣ်ဘျီဒီး နလဲၤကွၢ်လၢမုၢ်ဝါထီၣ်တအိၣ်လၢၤဘၣ် တဲဝဲဒၣ်. တုၤလၢအခ့အခါမ့ၢ်ဘၣ်ဝဲမ့ၢ်မၤဘူၣ်မၤပှဲၤတဘျီဘျီန့ၣ် ဟဲပၢအီၤက့ၤ နတတဲနီတမံၤဘၣ်သ့ၣ် အကစၢ်အိၣ်န့ၣ် အကစၢ်ဟဲပၢဝဲဒၣ်ဝဲလီၤ တဲဝဲဒၣ်. နလဲၤကွၢ်အိၣ်ဖဲန့ၣ် အိၣ်ဒီဒူၣ်ဒီးနလဲၤဟံး, မတၤမၤတဲနၤဘၣ်. နလဲၤဟံး နလဲၤဟံး နလဲၤဆှၢက့ၤန့ၣ် အိၣ်မးမးလီၤ တဲဝဲ. ဘၣ်ဆၣ်သနာ်က့န့ၣ် ပှၤတနီၤနီၤန့ၣ် တၢ်အါထီၣ်ဂီၢ်ထီၣ်လီၤ ပှၤကညီလၢအသူၣ်လီသးကွံတၢ်အိၣ်က့ၤ တဲဝဲ. ပှၤကညီလၢအသူၣ်လီသးကွံတၢ်အိၣ်က့ၤန့ၣ်လီၤ. တနီၤနီၤန့ၣ် လဲၤဟံးဝဲ, လဲၤဟံးဝဲဃီဒုးလဲၤ ဆဲးလဲၤပာ်သးကဲသိးကလဲၤဆှၢက့ၤဖိစၢ်ယါန့ၣ်, ဒီးအဝဲသ့ၣ်လဲၤဟံးဝဲလီၤဒုး ဒ်တၢ်ဝဲကူကူလၢလၢမၤထီၣ်ဝဲဂ့ၤဂ့ၤဘၣ်ဘၣ်လီၤဒီး ဟဲက့ၤလီၤတလဲၤဆှၢလီၤ တဲဝဲ. တမ့ၢ်တဂၤခံဂၤ ယံာ်လီၤတၢ်ဒီဒူၣ်ညါက့ၤ လီၤမၢ်အါတလၢဘျီ, ယံာ်လီၤတအိၣ်လၢၤ တဲဝဲဒၣ် ပှၤတဟဲပာ်လီၤလၢၤ တဲဝဲ. ဒီးပှၤလၢတလဲၤဆှၢတၢ်ဘၣ်ဆၣ်ဒီး န့ၢ်ပၢၢ်ဝဲန့ၣ်, ဒီးပှၤလၢ လဲၤ လီၢ်ကီၢ်က့ၤတစဲးဒီး တၢ်တဟဲအိၣ်လၢၤ တဲဝဲ လၢလီၢ်ခံလီၤတဟဲအိၣ်လီၤလၢၤဘၣ် တအိၣ်လၢၤဘၣ် ယံာ်လီၤလီၤမၢ်တုၤဝဲယါန့ၣ် တဲဝဲ. အခိၣ်ဃိန့ၣ် လၢညါခါန့ၣ် တဲဝဲဒၣ်တၢ်တီတၢ်လိၤအခ့န့ၣ် တၢ်န့ၣ်မ့ၢ်အမ့ၢ်ဧါတမ့ၢ်ဧါဒီး ပတဲလီၤတံၢ်တဘၣ်ယၤ တဲဖိဒိၣ် ပဖံပဖုတဲပျးက့ၤပှၤကန့ၣ်ဒုး ပတဲပျးနၤကန့ၣ်မ့ၢ်နီၤ. အခိၣ်ဃိန့ၣ်ဒီး တဘျီတခီၣ်န့ၣ် တၢ်လၢ အဝဲ ကစၢၢ်သ့ၣ်အိၣ်ဒီးအကစၢ်ယ့ၤ တဲဝဲ. အခိၣ်ဃိန့ၣ် တၢ်လၢလ့တဖျၢၣ်ဖျၢၣ်သ့ၣ်အိၣ်ဒီးအကစၢ်ယ့ၤ အခိၣ်ဃိန့ၣ် အဝဲပှၤတ့လီၤဝဲလၢပှၤဘၣ်ခီလၢာ် ဘၣ်ခီလ့ဧါ ဘၣ်ခီကစၢၢ်ဧါ ဘၣ်ခီကလိဧါ အိၣ်လီၤ တဲဝဲ. အခိၣ်ဃိန့ၣ်ဒီး နကတဲနါစိၤလၢ တမ့ၢ်ဘၣ်တသ့ကဲဘၣ် အခိၣ်ဃိန့ၣ်ဒီး ယဟီဒုးပဖဲန့ၣ်ခါဒီး ဘၣ်ဖဲယမ့ၢ်ပှၤလၢအကနၣ်တၢ်မုာ်ယါန့ၣ်ဃီဒီး ယဲလၢယသူၣ်ကံၢ်သးလဲယပာ်နီတမံၤ ယကနၣ်ဖဲယကနၣ်မုာ်ပျီၣ်ဒိးမုာ်ယါန့ၣ်နီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ. တၢ်တခါအံၤဒီး ပမ့ၢ်ဘၣ်တဲဒုး သုမ့ၢ်ဃ့ယၤအဖျိၣ်ဒုး ယဒုးနဲၣ်သုတဘၣ်ဘၣ်နီၤ. ဘၣ်ဆၣ်သနာ်က့ဃီဒီး ယအဲၣ်ဒိးတဲလၢတခါလၢ ဘၣ်မနုၤအဃိလဲၣ် တၢ်တခါအံၤဃီန့ၣ် မ့ၢ်ဝဲဒၣ် တၢ်လၢအလဲၤပူၤကွံာ်ဖးယံၤ ပှၤကညီသ့ၣ်တဖၣ်န့ၣ် ပလဲၤတိလိာ်သးလၢန့ၣ်တပူၤလၢအံၤတပူၤနီၤ. အဃိန့ၣ် ပကဲထီၣ်ပှၤကညီတကလုာ်န့ၣ် ခီဖျိလၢ ပထံတအိၣ်ပကီၢ်တမုာ်အခိၣ်ဃိ ပထံတမုာ်ပကီၢ်တပၢၤအခိၣ်ဃိဒီး ပတၢ်ခွဲးတၢ်ယာ်ပနီၢ်ကစၢ်စံၣ်ညီၣ်ပၢလီၤသးတအိၣ်ဘၣ်အခိၣ်ဃိန့ၣ်ဃီဒီး ပဘၣ်ဟးတူၢ်ငါလၢပှၤထံပှၤကီၢ် ပဘၣ်လဲၤလၢပတိလိာ်သးလၢန့ၣ်ဘျီလၢအံၤဘျီ ဒီးပမၤတဘၣ်ဘၣ်ဟီၣ်ခိၣ်တဖျၢၣ်အံၤန့ၣ်ဒုး ယအဲၣ်ဒိးတဲလၢ ပကပာ်ကဲလၢတၢ်ဂၢၢ်တၢ်ကျၢၤဒုး ပတဲတသ့လီၤတံၢ်လီၤဆဲးဘၣ်နီၤ. အခိၣ်ဃိန့ၣ်ဒီး ပကဘၣ်ဃုအီၣ်ဃးအီၣ်တဂၤဒီး ဃုအီၣ်ဃးအီၣ်အါဂၤအမံၤအါမျိုး တနီၤနီၤဒီးလၢ တၢ်လၢသ့ကွဲးသ့ဖး ဃုအီၣ်ဃးအီၣ်လၢ အလီၢ်အကျဲအိၣ်ဝဲက့ၤ တနီၤနီၤဒီး လၢတသ့ကွဲးသ့ဖးဒီးဘၣ်ဟးတူၢ်ငါကဲသိးပှၤအိၣ်က့ၤနီၤ. အခိၣ်ဃိန့ၣ်ဒီး ပဝဲဒီးပဟးဘၣ်ယံၤဒီး ပသ့ၣ်ညါဘၣ်တၢ်အါက့ၤနီၤ ပှၤတဲနအိၣ်မူထီဒီး နထံၣ်ဘၣ်တၢ်အါက့ၤ အခိၣ်ဃိန့ၣ် ဒ်န့ၣ်ဒီးအသိးစ့ၢ်ကီးနီၤ အဝဲဖံတဂၤတဲပျးယၤ ဖုတဂၤတဲပျးယၤ အဝဲသ့ၣ် တၢ်ဂ့ၢ်တၢ်ကျိၤအတၢ်သ့ၣ်ညါသ့ၣ်တကျးဒီး ယအဲၣ်ဒိးနီၤလီၤခီလီၤက့ၤမးနီၤ. အခိၣ်ဃိန့ၣ် ဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤလၢလီၢ်ခံကတၢၢ်န့ၣ် တၢ်လၢပကဲထီၣ်ပှၤကညီန့ၣ် ပကဘၣ်အိၣ်မူဒီးတၢ်တီတၢ်လိၤ တၢ်လၢပကဲထီၣ်ပှၤကညီန့ၣ် ပကဘၣ်အိၣ်မူဃုာ်ဒီး တၢ်သူၣ်လိာ်သးဘျၢက့ၤနီၤ. ပမ့ၢ်ဘၣ်တဲဖါတံၢ်ကၠီၤဘူဒုး တမ့ၢ်လၢပှၤ အတၢ်ပာ်လံာ်ပာ်ကဲတအိၣ်ဘၣ်တမ့ၢ်ဘၣ်နီၤ. တၢ်န့ၣ်သ့သ့လၢတၢ်အဲၣ်ဒိးဝၣ်ဖျိးအီၤယါန့ၣ်သ့လီၤနီၤ. အခိၣ်ဃိန့ၣ် သုမ့ၢ်တ လဲၤခီဖျိဝဲသုနီၢ်ကစၢ်ဘၣ်ဒုး ယဆိကမိၣ်လၢတမ့ၢ်လၢသုကနၣ်ဘၣ်, ဒီးသုမ့ၢ်တထံၣ်လၢသုမဲာ်ဘၣ်ဒီး တမ့ၢ်လၢသုကနၣ်ဘၣ်. အဃိန့ၣ် ယဲနာ်က့ဒ်ယတထံၣ်လၢယမဲာ်ဘၣ် ဒ်ဖံဖုတဲပျးယၤအသိးဒီး ယကနၣ်ဒီးကီကီတနၢ်ဘၣ်ဒီးကီကီဘၣ်ဆၣ်နာ်က့ဃီဒီး ယပာ်က့ၤကဲသိးမိၢ်ပၢ်ဖံဖုသ့ၣ်တဖၣ် အဝဲသ့ၣ်အတၢ်လဲၤခီဖျိ ဒီးအဝဲသ့ၣ်တၢ်ဘၣ်ကွၢ်ဆၢၣ်မဲာ်သ့ၣ်တၢ်လဲၤသဂၢၢ် ဘၣ်မနုၤအဃိလဲၣ် ပှၤလၢညါခီဒီး လုၢ်အီၣ်တၢ်သးသမူလၢတၢ်ဖဲးသံၣ်ဖဲးဃုာ် တၢ်ဃုအီၣ်ဃးအီၣ် တၢ်ခးအီၣ်ဆဲးအီၣ် လုၢ်အီၣ်တၢ်သးသမူယကန့ၣ် အခိၣ်ဃိဒီး ဘၣ်သ့ၣ်သ့ၣ်ဒီးမ့ၢ်ကမ့ၢ်ကရီက့ၤဧါ ပတဲတဘၣ်ယဲၢ်ဘၣ် ဘၣ်ဆၣ်န့ၣ်အက့ၢ်အီၤဒီး ပမ့ၢ်ကနၣ်က့ၤ အဝဲကိးဝဲလံကွဲၢ်ကဘီသဲးဖျၢၣ်န့ၣ်ဒုး အဝဲကဲသိး လံနီတယၢ်သဲး ကွဲၢ်ကဘီသဲး တၢ်တစူၢ်န့ၣ်ဒုး အဝဲမ့ၢ်လံလၢအမံၤဒိၣ်သၣ်ဒိၣ်ဒီးလဲၤလီၤမးနီၤ ပမ့ၢ်တဲခီန့ၣ်နီၤ အခိၣ်ဃိန့ၣ် ပမ့ၢ်ဘၣ်တဲလၢအဝဲဒုးဟီဒီး ပှၤကညီအိၣ်အါဂၤဒီး ကလဲၤခီဖျိဘၣ်တၢ်အါမံၤလီၤ. အခိၣ်ဃိန့ၣ်ဒီး ပှၤကညီတဂၤတဂၤဒီး ပမ့ၢ်တအိၣ်ဘၣ်လၢအလီၢ်ဘၣ်ဒီး မ့ၢ်တဲဒၣ်ဒုးတမ့ၢ်လၢ ပကနာ်အီၤခဲလၢာ်က့ဘၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်ထံၣ်အီၤဖဲလၢအမဲာ်သကိးမဲာ်ဒီးပှၤဒီး အဝဲမ့ၢ်တဲပၠးလဲၤပၠးပှၤအလီၢ်ဒုးဘၣ်သ့ၣ် ပကနာ်က့ၤသ့. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂ့ၤ သုနာ်မ့ၢ်ဂ့ၤ သုတနာ်ဘၣ်မ့ၢ်ဂ့ၤ ယဆၢလၢကကဲထီၣ်သုတၢ်မၤလိတမံၤမံၤ ဖဲသုအိၣ်တၢ်လီၢ်တတီၤဂ့ၤတတီၤဂ့ၤ ဒီးသုကဃုအီၣ်ဃးအီၣ်ဧါ သုကဆဲးအီၣ်ဧါ သုကခးအီၣ်ဧါ ဖဲသုလဲၤတၢ်လီၢ်တပူၤဂ့ၤတပူၤဂ့ၤန့ၣ်နီၤ ပှၤလၢဃုအီၣ်ဃးအီၣ်မုၢ်ဆ့ၣ် ကလဲၤဒီးတၢ်ပာ်လံၤပာ်ကဲနီၤ. ဘၣ်မနုၤအဃိလဲၣ် တၢ်လၢသံလၢပှၢ်သ့ၣ်အံၤ တၢ်တ့လီၤဝဲဒီးအကစၢ်လၢကဘၣ်ခိးဝဲကအိၣ်နီၤ. အခိၣ်ဃိန့ၣ်ဒီးတဘျီတခီၣ် အဝဲပတသ့ၣ်ညါသ့ၣ်ခိး မ့ၢ်လီၤမၢ်ဝဲ ပတၢ်မ့ၢ်ဝၢ်ဖျိးဝဲဖုပှၤယန့ၣ်ဘျီဒုး ကဲသိးတဲလၢတဘျီတခီၣ်န့ၣ် ပှၤအိၣ်လၢလီၢ်ခံကတၢ်သူၣ်ကိၢ်သးဂီၤက့မးနီၤ. အဃိန့ၣ်ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ တမ့ၢ်ယတဲပျံၤတဲဖုးဘၣ် ဒီးတမ့ၢ်ယတဲကးကိးက့ကိးဘၣ်နီၤ. ယအဲၣ်ဒိးတဲဃီဒီးတၢ်ဂ့ၢ်တခါအံၤဒုး လဲၤပူၤကွံာ်ဖးယံာ်လံ အနံၣ် 20 30 လံ အခိၣ်ဃိန့ၣ် ယအဲၣ်ဒိးတဲလၢထံၣ်လိာ်သးလၢညါခါဒုး တၢ်နလဲၤနက့ၤတၢ်ဒုးအါတံၢ်အါတီလၢနသ့ၣ်ညါပှၤကညီအါမံၤလီၤနီၤ. ပမ့ၢ်ဘၣ်တဲလၢညါခါဒုး ပလဲၤဘၣ်က့ၤဖဲ အဝဲ မ့ၢ်အီၣ်ကျါသ့ၣ်ဧါ မတၤဒုသ့ၣ်ဧါ လဲၤထီၣ်ဝဲလူၢ် အဝဲ ပှၤကိးဝဲဒၣ် ကၠီၤခံသ့ၣ်ဧါ မတၤဒုခံသ့ၣ်ဧါ လၢမဲာ်ဝါခံသ့ၣ်ဧါ လဲၤထီၣ်လၢန့ၣ် ထံဝါကျိသ့ၣ်ဧါ လဲၤထီၣ်လၢန့ၣ် လၢမဲၢ်လးဖိခံ လဲၤထီၣ်လူၢ်တၢ်တပၣ်န့ၣ်န့ၣ် သ့ၣ်ဒိၣ်ဝၣ်ထီကစၢၢ်ကလိလဲၤလဲၤလီၤဖဲန့ၣ်ခါန့ၣ် ပှၤတဝီ နဟးအိၣ်တပူၤဖျၢၣ်ဖျၢၣ် နဟးတၢ်ဘၢၣ်စၢၤအိၣ်ထဲသံၣ်အိၣ်ထဲပှၢ်လီၤနီၤ. ဘၣ်သ့ၣ်သ့ၣ်ဖဲန့ၣ်ဒုး အဝဲပလဲၤဖၠးဘၣ်ကျဲတီၤလီၤမးနီၤ. ဘၣ်မနုၤအဃိလဲၣ်ဒီး ပလဲၤဖဲန့ၣ်ခါန့ၣ်ဒုး ယအဲၣ်ဒိးတဲလၢ အဝဲပတမ့ၢ်ပှၤလၢအိၣ်ဒီးခိၣ်ဂီၤဘၣ်ဒီး ပဘၣ်ဟးဖၠးကျဲယၤန့ၣ် ပလဲၤဘၣ်ပှၤဒူပှၤသဝီ ပှၤဆှၢပှၤကဲၤကစၢ်တၢ်ယၤန့ၣ် ပလဲၤဘၣ်မ့ၢ်ပကွၢ်တၢ်ကၠိန့ၣ် အိၣ်ထဲသ့ၣ်ဒိၣ်ဝၣ်ထီလဲၤလဲၤ အယၤစဝံၤကအိၣ်ကဲသုနီၤ. တၢ်ပစံၣ်ပစးပှၤကညီတချုးတဒးသ့ၣ်ဘၣ်ဃီနီၤ. အခိၣ်ဃိန့ၣ်န့ၣ် ယအဲၣ်ဒိးတဲလၢ ခီဒုးပအိၣ်မူဒၣ်အါ ဒုးပထံၣ်တၢ်အါမံၤလီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤ ပှၤကညီဒုးနကထံၣ်လိာ်သးတံၢ်တတီၤ နကလီၤမုၢ်လီၤဖးလိာ်သးလီၤ. တမ့ၢ်လၢနကအိၣ်ဘူးဘၣ်လိာ်သးထီဘိဘၣ်. အခိၣ်ဃိန့ၣ် ထဲတီပူဝဲမး ပတအိၣ်ဘူးလိာ်သးထီဘိဘၣ်နီၤ. ဒ်လဲၣ်ဂ့ၤဒ်လီၢ်ဂီၤ ဖဲပအိၣ်ဘူးလိာ်သးအဆၢကတီၢ်န့ၣ် ယအဲၣ်ဒိးတဲလၢ မ်ပကဃဲၤစၢၤလိာ်သး ဒီးတၢ်ဃဲၤလၢအကကဲထီၣ်ဝဲဒၣ်ပတၢ်မၤလိမၤဒိးလၢပကစိာ်မူစိာ်ခီအီၤကသ့အဂီၢ်နီၤ. အဝဲအံၤန့ၣ် မ့ၢ်ဝဲဒၣ်မိၢ်ပၢ်ဖံဖုအတၢ်လုၢ်အီၣ်သးသမူအတၢ်လဲၤခီဖျိ ယဲယနီၢ်ကစၢ်နာ်က့ ယတၢ်လဲၤခီဖျိ ဒီးကကီခဲခဲစ့ၢ်ကီးလီၤ. အဝဲန့ၣ်ဖဲယဟဲအိၣ်ဘၣ်ကီၢ်အမဲရကၤအံၤ ဒီးယဒိးန့ၢ်ဘၣ်က့ၤတၢ်ခွဲးတၢ်ယာ်တၢ်သဘျ့ခိၣ်ဃိဒီး ယအိၣ်ဘှံးအိၣ်သါဘၣ်က့ၤလၢဟံၣ်ပူၤဃီပူၤ ဒီးလဲၤမၤဘၣ်က့ၤတၢ်မၤကိးမုၢ်နံၤဒဲး ဒီးလဲၤမၤဘၣ်က့ၤတၢ်မၤဘူးဒီးဟံၣ်ဘူးဒီးဃီ လဲၤတနံၤဟဲက့ၤတနံၤ ဒီးထုးအီၣ်စ့တနွံ အီၣ်သကိးဘၣ်က့ၤဒီးဟံၣ်ဖိဃီဖိဃူဃူဖိးဖိးနီၤ. မ့မ့ၢ်လၢညါခါဒီးဘၣ်လဲၤမၤဖးယံၤနီၤ လဲၤဘျီန့ၣ်ဘၣ်လဲၤဟးစဲးကျဲ ဖဲန့ၣ် ဘၣ်ပျံၤဘၣ်ဖုးဘၣ်တၢ်ဖဲန့ၣ် မ့ၢ်ဝံၤဘျီဒီးမ့ၢ်န့ၢ်ကျိၣ်န့ၢ်စ့ဃီဒီး အဝဲဟဲက့ၤအိၣ်ဒီးဟံၣ်ဖိဃီဖိတတံၢ်တတီၤလဲၤဒီးလီၤမၢ်ဒီးနွံသီဃိးသီတလါဒီးဟဲက့ၤဒီးပကန့ၣ်နီၤ. အခိၣ်ဃိန့ၣ် ခဲခဲအံၤန့ၣ် ပဝဲပအိၣ်ဖဲဖဲအံၤန့ၣ် ပထံၣ်လၢအါတက့ၢ်ပှၤမၤတၢ်မၤဖဲန့ၣ် လဲၤမၤတနံၤဟဲက့ၤဒီးထံၣ်ဒီးဟံၣ်ဖိဃီဖိ အီၣ်သကိးဘၣ်ဒီးဟံၣ်ဖိဃီဖိ လဲၤကိးဘၣ်ဒီးဟံၣ်ဖိဃီကိးနံၤဒဲးလီၤနီၤ. မ့ၢ်ပအိၣ်လၢန့ၣ်ခါဒီးတဒ်သိးကါအံၤဘၣ်နီၤ. အဝဲဒၣ်အဲၣ်ဒိးနီၤလီၤခီလီၤက့ၤ ပတၢ်လဲၤခီဖျိ အဲၣ်ဒိးနီၤလီၤခီလီၤက့ၤ ပတၢ်တူၢ်ဘၣ်သ့ၣ်တဖၣ်နီၤ. အဝဲဒၣ်မ့ၢ်ဒၣ်ပတၢ်သ့ၣ်ညါသ့ၣ်တဖၣ်လီၤ. အခိၣ်ဃိန့ၣ် ဒ်လဲၣ်ဒ်လီၢ်ဂီၤအံၤ ယနာ်လၢတၢ်သ့ၣ်တဖၣ်အံၤဒုး ကကဲထီၣ်စ့ၢ်ကီး သုတၢ်ဒိသူၣ်ဒိသးတမံၤမံၤဧါ, မ့ၢ်ကဲထီၣ်ဒီးဟံးန့ၢ် မ့ၢ်တကဲထီၣ်ဘၣ်ဒီးလိၣ်ဟံးန့ၢ်ဘၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ. ဖဲယပာ်လီၤတဘျီလၢ်လၢ် ယကွၢ်ဒီးပှၤကနၣ်တၢ်က့ ပှၤလၢကနၣ်တၢ်မ့ၢ်သ့ၣ်တဖၣ် ဒီးပှၤလၢတကနၣ်တၢ်ဘၣ်မ့ၢ်ဂ့ၤ, ဒ်လဲၣ်ဂ့ၤဒ်လီၢ်ဂီၤဂ့ၤ မ်ကစၢ်ကဆိၣ်ဂ့ၤဘၣ်ပှၤကညီကိးဒံနီၢ်ဂၤဒဲးလၢဟီၣ်ခိၣ်တဘ့ၣ်အံၤအချၢ, ဒီးပှၤလၢဒိကနၣ်တၢ်လီၤဆီ ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲး ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ကစၢ်ယွၤအမဲာ်ကလဲၤတၢ်ဒီးသုထီဘိမ့ၢ်တၢ်ဆၢဂ့ၤဆၢဝါဘၣ်သုလီၢ်ခံကတၢၢ်န့ၣ်လီၤ. တၢ်ဘျုး.